နမး တမ့ၢ်လၢယတဲအၢတဲသီဘၣ်မး, တမ့ၢ်တဲဘၣ်, ပှၤကညီအလံာ်မဲာ်ဖျၢၣ်န့ၣ် နဘၣ်ဆိကမိၣ်ထံအီၤ, ဘၣ်ဆိကမိၣ်ထံထံ, နတဆိကမိၣ်ထံဘၣ် နဆိကမိၣ်အနါစိၤလီၤ. ပှၤကညီလံာ်မဲာ်ဖျၢၣ်န့ၣ် ပမ့ၢ်တဲနါစိၤန့ၣ် တဲဒၣ်အၢသံ, ဟးသံနီၤ. အတအၢဘၣ်မ့ၢ်အၢ အၢတုၤလၢအသံ, တဟးဘၣ်မ့ၢ်ဟး ဟးတုၤလၢအသံလီၤ. အအံၤအိၣ်လၢထံတၢ်သွ့နီၤ, အအံၤထံတၢ်သွ့, ဟးတုၤလၢအသံလီၤ နမ့ၢ်သနာ်အက့ၤတတုၤဧိၤ, ယၤတဲပက့ၤတတုၤဧိၤဒၣ်, တၢ်ပကၠီတဲဝဲဒၣ် တၢ်ပသးဒီးတစှၤလီၤ သးပှၢ်လီၤ, သးပှၢ်ဒီး, ပှၢ်ပှၢ်ဒီးအကလီၤတကွံလီၤတကွံဒီး ပိာ်ဆံးဘၣ်, ပိာ်ဆံးဘၣ်. နကွၢ်ပယီၤလံာ်မဲာ်ဖျၢၣ် သုကနၣ်ထံကွၢ်, ယၣ်ပ့, ယၣ်ယ့, ဟးထိ, ဟးတဘျီဃီန့ၣ်ယ့လီၤ, ဟးတဘျီဃီန့ၣ်ပ့လီၤ, ဟးတဘျီဃီထိလီၤ, ပြံ, ကီၢ်လီၤဝါတဲဝဲဒၣ်ပြံ, ပှၤကညီဒ်န့ၣ် တဒ်န့ၣ်ဒီး, ပှၤကညီလံာ်မဲာ်ဖျၢၣ်ဒီး ပယီၤလံာ်မဲာ်ဖျၢၣ်န့ၣ် ခွဲးဖးဒိၣ်, အဃိန့ၣ် တၢ်ဂ့ၢ်ဝဲန့ၣ် ပဘၣ် ပကဲပှၤကညီဖိ ပဘၣ်ကြၢးဆိကမိၣ်ဃာ်, ပမ့ၢ်တကြၢးဆိကမိၣ်ဃာ်န့ၣ် ပကီန့ၣ်ဒုး ပှၤလၢဒုးပ့ၤ, အန့ၣ်ကန့ၣ် ပှၤအါဂၤကဖီၣ်န့ၢ်ကဒီးနၤ, အန့ၣ် အဝဲကဝ့ၤဖးနၤ, အဝဲကဝ့ၤဖးဝဲ, ဝ့ၢ်ပှၤတဂၤအံၤ, အလဲၤအိၣ်ဃူလၢပယီၤလံာ်မဲာ်ဖျၢၣ်ခိၣ် နာ်က့ ပကဘၣ်ဆိကမိၣ်လီၤတံၢ်လီၤဆဲး, အဃိန့ၣ် ပဆီတလဲက့ၤ ပလံာ်မဲာ်ဖျၢၣ်မ့ၢ်သ့ပဆီတလဲ, နာ်က့တၢ်ဆီတလဲက့ၤအိၣ်ဒီးဒီဒူၣ်လံ, တၢ်ဟ့ၣ်လီၤတီၤကဲန့ၣ်ကန့ၣ်, မုၢ်တြီၤဒီးမုၢ်တြီၤန့ၣ် အိၣ်ဒီးလံ ခဲန့ၣ် ဆၢကတီၢ်ခဲန့ၣ်, အဃိန့ၣ် ပကဘၣ်တယာ်ကွၢ်ဒံး လီၤတံၢ်လီၤဆဲး, အဃိန့ၣ်မး တဂၤဒီးတဂၤန့ၣ် ပမ့ၢ်ဆိကမိၣ်အီၤလီၤတံၢ်လီၤဆဲးန့ၣ်, တၢ်ဂ့ၢ်ကီတအိၣ်ဘၣ်, နအၢဂ့ၤနသံဂ့ၤ နဟးဂ့ၤနသံဂ့ၤ, တဒၣ်နသးပှၢ်ထီၣ်ဘျီဒီး ဟးဟးဒီးနကဘၣ်သံဝဲန့ၣ်, တမ့ၢ်နညါဘီၣ်လီၤန့ၣ်, အဝဲနာ်က့န့ၣ် အပ့လီၤဝဲန့ၣ် အပ့လီၤဝဲ အယ့လီၤဝဲ အထိလီၤဝဲန့ၣ်, အထိဝဲမ့ၢ်ဘၣ်ဒီးဘၣ်လီၤ မ့ၢ်တဘၣ်ဝဲထိဝဲဒီးပဲာ်လီၤ, အယ့လီၤဝဲဒီး မ့ၢ်ပဲာ်ဒီးပဲာ်လီၤ မ့ၢ်တပဲာ်ဒီးဆူလီၤ, ဘၣ်ဆိကမိၣ်, ဘၣ်ဆိကမိၣ်ခဲကဘၣ်လဲၣ် တနီၤနီၤတဆိကမိၣ်ဝဲဘၣ်, အဝဲဝံၤ မ့ၢ်တတဲနာ်က့ဝဲဘၣ်န့ၣ် ဆိကမိၣ်ဝဲဒံး, မ့ၢ်တတဲနာ်က့ဝဲဘၣ်န့ၣ်မး ဆိကမိၣ်ဝဲလၢအသးပူၤ, ကဆိကမိၣ်ဝဲ, ကဲဝဲဒၣ်လၢအသးတၢ်ဆိကမိၣ်ဟဲထီၣ်လံ, ဟဲထီၣ်ဝဲ, တၢ်ဆိကမိၣ်ဟဲထီၣ်ဘျီဒ်န့ၣ် အဝဲ ပ့လီၤဒီးကဘၣ်ပ့လီၤ, အဝဲလဲၤဒီးကဘၣ်လဲၤ. အဝဲဟီဒီးကဆိကမိၣ် ယမံနီၤတဘျီယဆိကမိၣ်ဒီး, တၢ်လၢပှၤကညီလံာ်မဲာ်ဖျၢၣ်န့ၣ်, တမ့ၢ်ထါမတၤလံာ်မဲာ်ဖျၢၣ်ဘၣ်, ပှၤကညီတဘၣ်ဆိကမိၣ်, တဆိကမိၣ်ထံဝဲဘၣ်ဟီ, အဃိန့ၣ် ပှၤဖိသၣ်ခဲအံၤ ကလီကလၢ်တယာ်ဝဲတဘၣ်ဘၣ်, နကွၢ်အကၣ်ကံ နကၣ်ဘျီန့ၣ်ကံလီၤ, တၢ်လၢပယီၤန့ၣ် အကတိၤတၢ်န့ၣ် ထဲလီၤအဒိၣ်သွါလံလဲၣ်လီၤ, အပြံဒံပြိးကဒီးတအိၣ်ဘၣ်, ပှၤကညီဟီဒၣ်ဟိးထီၣ်ဒၣ်ပြံဒံပြိးကဒီးလီၤဒၣ်ထီၣ်ဖျီလီၤ, အနီၢ်ကီၢ်လီၤ ပှၤကညီန့ၣ်, ပှၤကညီန့ၣ် ပှၤဒိလီၤဝဲလၢမိၢ်ဂ့ၢ်သၣ်မး, ဖံတနံၤဖိန့ၣ်ကဟဲပှ့ၤလံကလၢ်, မိၢ်ဂ့ၢ်ဘၢၣ်မး, မိၢ်ဂ့ၢ်ဘၢၣ် မိၢ်ဂ့ၢ်ဘၢၣ်, တၢ်လၢပှၤကညီန့ၣ် နကွၢ်လီၤဒ်န့ၣ်လီၤ, ဖံတနံၤန့ၣ် အသးတဖျၢၣ်ဒ်န့ၣ် န့ၢ်ကစၢၢ်ကလိ, အမ့ၢ်ဒီး တနီၤအိၣ်ဝဲမး, နကွၢ်မိၢ်ဂ့ၢ်ဘၢၣ်န့ၣ် ဖံတနံၤဖိန့ၣ် ပှ့ၤလံကလၢ်, အံၤသ့ အဃိန့ၣ်, နမ့ၢ်ကွၢ်လၢပယီၤဃီဒၣ် ကစၢ်တပူၤလီၤဂုၢ်တ့ၢ်ဂီၢ်ဝဲန့ၣ် တၢ်ဆိကမိၣ်ဒီး အလံာ်မဲာ်ဖျၢၣ်န့ၣ် ယမ့ၢ်ဆိကမိၣ်ကၠီၤန့ၣ် တၢ်ထူၣ်လိာ်က့ၤ, တၢ်ကဲဂုၢ်သီလၢကစိာ်တၢ်ဒီးကတမျိာ်ထီၣ်ကိးလီၤ, နီၢ်ကီၢ်ဒီး နတဲထံကျီန့ၣ်ဝဲလဲၣ်, ထံကျီကိၣ်န့ၣ်ဝဲလဲၣ်, ONO, ONO, နတဲစၢ်ဒဲး, ONO န့ၣ်ထံကျီမး, NO no န့ၣ် ကိးတပှၢ်တၢၢ် တဲမ့ၢ်ဒိၣ်ယဲၢ်ဒီး, တဲဒူၣ်ကီးလီၤ, ပှၤကညီနၢ်ဟူကီးလီၤ, န့ၣ် ONO, အဃိန့ၣ် ပှၤကညီဘၣ်ဆိကမိၣ် တဆိကမိၣ်ဒ်တညီဘၣ်, တဲလီၤန့ၢ်တကွဲး, no မ့ၢ်အံၣ်မ့ၢ်အါ, နကလိာ်လၢၤဘၣ်, no မ့ၢ်အံၣ်ဘၣ်, သရၣ်န့ၣ်တဲစၢ်တိၢ်ယဲၢ်, ယတဲဘၣ်ဝဲ, ယတဲဘၣ်, ယတဲဘၣ်ဘၣ် တၢ်ကတိၤဒ် ယတဲ, တဲညီနံၣ်ဘၣ်, ကဲဝဲယတဲဘၣ်လၢ ယတကျ့ဒံးယဘဲ ယမ့ၢ်ကျ့ဘဲဘၣ် ယကတဲ တၢ်လၢယသးလီၤမး, လၢယသးယဆိကမိၣ်ထီၣ်န့ၣ် ယဆိကမိၣ်သးပှၤကိးဂၤဒဲးဆိကမိၣ်ဝဲလီၤ. နာ်က့န့ၣ် ယဆိကမိၣ်တခါ, ဘၣ်တဘၣ်တတီၤဘၣ်, ပှၤကညီန့ၣ် နကွၢ်တနီၤနီၤန့ၣ် အပာ်ဒိၣ်လိာ်သး ယကွၢ်ဘၣ်ဘျီဘျီ အပာ်ဒိၣ်နါစိၤသးဒီး အမ့ၢ်ဒီး တနီၤနီၤ ပမ့ၢ်တဲအီၤဒီး ပှၤလၢတၢ်ကူၣ်ဘၣ်ကူၣ်သ့အိၣ်ကျါဒီး တၢ်ကဘၣ်ဒိအဆါမးနီၤ, နာ်က့န့ၣ် ပမ့ၢ်ဆိကမိၣ်က့ၤအီၤ ကယီဒီဖိန့ၣ် တလိၣ်ပာ်ဒိၣ်သးဘၣ်, တၢ်ဂ့ၢ်တၢ်ဂၤန့ၣ် ပမၤသးတနီၤနီၤ ဟဲတဲဒၣ် ပှၤကူၣ်ဘၣ်ကူၣ်သ့တဂၤကွဲးတၢ်မး, တဲဒၣ် ဟ့ တဲဒၣ် နကဘၣ်အဲၣ်ပှၤလၢနဃၢၤတဲဒၣ်, နကဘၣ်အဲၣ်ပှၤလၢနဃၢၤလီၤ. ယက့ၤဆိကမိၣ်က့ၤ တၢ်အဲၣ်တခါအံၤန့ၣ် မ့ၢ်ပဘၣ်အဲၣ်ပှၤလၢပဃၢၤ, နပဘၣ်မၤစၢၤပှၤညီ, မ့ၢ်ပှၤညီန့ၣ်ဒၣ် တနီၤနီၤန့ၣ် အအိၣ်ကးကလုာ်ကလုာ်ဒီး ပကဘၣ်ဝ့ၤဖးကီးက့ၤနီၤ ပှၤဒိၣ်နီၤ, ပဘၣ်ဝ့ၤဖး, တနီၤနီၤနမၤစၢၤနာ်က့ဒၣ် အိၣ်ဒီးမၤစၢၤ မၤစၢၤ မၤစၢၤဒၣ် အဝဲနာ်က့ဒၣ် အတၢ်ဆိကမိၣ်အိၣ်လၢ အသးတဆးဒီး မၤစၢၤက့ၤက့ၤဘျီဒၣ် ဟဲယုၢ်အဲၣ်ကဒီးနလၢ်မဲာ်ခံဒီး အဒ်နကၢ်ဒုးမ့ၢ်ပှၤကမၤစၢၤဒံးကီးဒီး တဲအဲၣ်ပှၤလၢနဃၢၤ တနီၤနီၤ အအံၤတဲအဲၣ်ပှၤလၢနဃၢၤ, ယဆိကမိၣ်ဒီး အအံၤမ့ၢ်တနာ်ပှၤဟဲသီဘၣ်တဲ ဖုဆၣ်ဝီ တီလဲဒၢးခံဂၤ ပတမၤနီတဂၤဘၣ်, အမ့ၢ်, အကဲ ပၢ်ဒိၣ် ပတဲပၢ်ဒိၣ်နီၤ ပၢ်ဒိၣ်ဒုးကနၣ်ဒီး ပတဲ ကဲ ပၢ်ဒိၣ်ဟဲဆီတလဲဒီး ပၢ်ဒိၣ်တမၤ, န့ၣ်ဒ်ဧါ, ပၢ်ဒိၣ်နီၢ်ဆိနီၤ အန့ၣ် တဆီတလဲဘၣ် တၢ်ကျါန့ၣ် အန့ၣ် အဲၣ်ဒ်အဲၣ်ဝဲ, အဲၣ်ပှၤလၢဃီနာ်က့ တၢ်အဲၣ်တခါန့ၣ် ယတကွဲတဘၣ်လၢၤမး အဲၣ်က့ၤဝဲဒ်လဲၣ်တဘၣ်, အဃိန့ၣ်မ့ၢ်နီၤ, အဃိန့ၣ်မ့ၢ် တၢ်အဲၣ်န့ၣ် တၢ်အဲၣ်အတၢ်တူၢ်ဘၣ် တပှၢ်တၢၢ်လီၤ. ပှၤကူၣ်ဘၣ်ကူၣ်သ့တဂၤကွဲးဒၣ်တဲဒၣ် တၢ်လၢပှၤဆီဟံၣ်ဆီဃီန့ၣ် ပှၤကညီလၢအအိၣ်ကၠီပှၢ်နီၢ်ပှၢ်ကျါန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤ တဝဲဒၣ်, မ်န့ၣ်မ့ၢ်ပှၤလၢအအိၣ်ဒီး တၢ်စးဖံးဆၢန့ၣ် တၢ်စးစၢၤဆၢလၢအစကီစကီရၢတဝဲဒၣ်, မ့ၢ်တဝဲဒၣ် နအိၣ်ဒီးဟံၣ်ဖိဃီဖိန့ၣ် တဝဲဒၣ် နဃုန့ၢ်နဒုၣ်နဒါမး, ဝံၤတဲနဖိတၢ်လၢအံၤလီၤစါဘျီ ဒီးနဖိဒီးကဖိလီၤတိၤလီၤစါဘျီ ဃါလီၤစါဘျီ ကဲထီၣ်ဒုၣ်ဒါဒံဧါ, တၢ်ခဲယက့ၤဆိကမိၣ်မ့ၢ် တၢ်လၢနဆီဟံၣ်ဆီဃီန့ၣ် နဃုန့ၢ်နဒုၣ်နဒါလီၤ, မ့ၢ်မ့ၢ်မ့ၢ် တၢ်ဒုၣ်ဒါန့ၣ် တဲဘူးကတၢၢ်ကဒီးနမၤ ဘျီဝံၤလိာ်ဝဲဖဲန့ၣ် အနီၢ်ကီၢ်လီၤ, ယတလံၣ်ဘၣ်, ယက့ၤဆိ ကမိၣ် တဲမၤလီၤဟံးမၤရ့, အိၣ်ဖိသၣ်ခွါတပှၢ်န့ၣ်, နဟံးမၤပှၤ အိၣ်မ့ၢ်ကဲန့ၣ်မး အိၣ်မ့ၢ်ကဲ ပှၤကူၣ်ဘၣ်ကူၣ်သ့တဂၤကွဲးဒၣ်တဲနအိၣ်မ့ၢ်ကဲဒ်သိးသးန့ၣ်အိၣ်မး အိၣ်မ့ၢ်တကဲဟီဒ်ဒီးနဟံး, မ်တဘၣ်အ့န့ၢ်အါအါဘၣ် နအ့န့ၢ်အါဒီး ယကီၢ်ပှၤမုၣ်ပှၢ်ဖျီၣ်ကိၣ်ဒီးတပၢၢ်, အန့ၣ်လီၤ နဲဃီဘ့ဘီသီၣ်လဲၣ်, တဘၣ်လၢဃီဘ့ဘီ, နဲဃီဘ့ဘီသီၣ်န့ၣ်ဆိကမိၣ်သးမနုၤလဲၣ်, ဃီဘ့ဘီ, အသီၣ် ဒီးနတဲဃီဘ့ဘီသီၣ်ဝဲန့ၣ်နထံၣ်ဧါ, ပှၤမုၣ်ပှၢ်ဟဲထံၣ်ဆါလၢဃီဘ့ဘီပူၤမး ယဆိကမိၣ်လၢပယီၤထုးစဲးလး ယစံၣ်မး, ပှၤတဲလၢဃီဘ့ဘီသီၣ်, အဃိန့ၣ်တညီဘၣ် ဆၢကတီၢ် နာ်က့တၢ်ထူးတၢ်တီၤန့ၣ် အိၣ်နာ်က့ဒီးပှၤဟီၣ်ခိၣ်ဖိန့ၣ်, စဲးကဲးအဒဲကၢ်မနုၤ, နာ်က့နမ့ၢ်တဲအကဲ ဟ့ၣ်ယၤကါတခိၣ် တီလဲဒီးစဲးကဲး ပှၤတမၤနီတဂၤက့ဘၣ်, အကတဲနပျုၤလီၤ, န့ၣ်ခီဒီး ပှၤလၢနဃၢၤလၢၤဘၣ်န့ၣ် ဒီးအဝဲတဂၤလီၤကီကါယၤ, အဝဲတဂၤအဝဲစဲးကဲးမၤတသ့ဒီး, နဃ့တီလဲကါဒီးစဲးကဲးတန့ၢ်ဘၣ်, ဆီတစဲးတဘ့ၣ်ဒီး ကါတခိၣ်ဘၣ်တတီလဲဘၣ်, အဃိန့ၣ် တဲအဲၣ်ပှၤလၢဃၢၤ တၢ်ခါန့ၣ်ပှၤဆိကမိၣ်ဝဲက့ၤနီၤ, ယၤဂ့ၤ နၤဂ့ၤလီၤ ပမၤကဲနီတဂၤဘၣ်, န့ၣ်ဃီဘီသီန့ၣ် ဟဲကဲသးယလီၤ, ဒီးပှၤမုၣ်ပှၢ်ဒီး ဆံၣ်ဆါသီၣ်လၢဃီဘ့ၣ်ဘီပူၤမး သီၣ်ရၢရၢန့ၣ်, တၢ်လီၤတဲာ်လၢဃီတၢ်တမံဟီတၢ်တမံလၢ တၢ်ပျံၤတၢ်ဖုးကန့ၣ်နၤ အဝဲ နမဲာ်ဟီဒုးမံနီၤ နသးတမံဧဲ, နနၢ်ဟီဒ့လီၤမး, ပှၤမုၣ်ပှၢ်န့ၣ် ဆံၣ်ဆါန့ၣ်တကဘၢလီၤ သီၣ်ရၢရၢ ယဆိကမိၣ်လၢ ပယီၤထုးစဲးလးမး တဲဝဲလီၤတဲာ် ကၠီက့ၤယါန့ၣ်မး, နံၤ မၤနီတမံၤဝဲလဲၣ်, ခီၣ်ထံး စံၣ်ပယီၤဒီး အလါဒီးပယီၤဟဲခးနၤဒီး, ပယီၤဟဲခးဒီး ပယီၤဟဲခးလီၤဒၣ် ပယီၤခးသစဲးလးတၢ် တူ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 , ပြးဒံဒံ, တၢ်ပူၤတၢ်ပူၤတၢ်ပူၤ, မံအပျီသီလိၤလီၤ, အဘျီဒၣ်, ဒီးလၢပသဝီန့ၣ်, အဘျီဒၣ် မံနာ်က့ဒၣ် တီၢ်ယုၢ်ကလၢ်နာ်က့ဒၣ် မံလၢစ့ဒဲပူၤဝဲ, မုၢ်ဂၤတဂၤန့ၣ်တဲ ပှၤဒံးတၢ်ဟီ, ဖိဒိၣ်ဧၢ တဲဒၣ်, တၢ်လီၢ်ဖဲအံၤ တၢ်ဘီဟဲထိစပရ့းယဲ ဟဲခးရၢဘျီဘျီက့, မၤဂီၤ ယတဲဒီးဘၣ်လဲၤဆးက့ဆးကါကွၢ်သ့, မံမံနၢ်ဒီး, ဒီးအဝဲဒီးဃီဘ့ၣ်ဘီဒၣ်လံနီၤအရၢ်, ဒီးအဝဲဒီးလဲၤဂာ်ဃီသ့ၣ်ဖူခိၣ်လၢအဒဲမဲာ်ညါန့ၣ်, တရီ, ဒီးနအိၣ်လၢသ့ၣ်ဖူခိၣ်အဖီခိၣ်ဒီး ဃီဘ့ၣ်ဘီအိၣ်လၢတၢ်ဖီလာ်ဒၣ်, အတယၢၤဂ့ၤဝဲန့ၣ် နဆံၣ်ဆါတၢ်ရၢ်ဒီးပှၤမုၣ်ပှၢ်ယၤဒၣ်, အါတက့ၢ် အကဲနၢမူရၤယံၤ ပျၢ်လီၤဝဲတထံၣ်န့ၣ် ယတၢလီၤဒ်န့ၣ်, ပဝံလၢထံဘီပူၤန့ၣ်, တထံၣ်ခံခံယကၢ်, နဆိကမိၣ်လၢမတၤ ဟဲလၢပယီၤထုးစဲးလးအီၤ, တၢ်ထံတၢ်နိလီၤမး, တၢ်ထံတၢ်နိလီၤမး ဆိကမိၣ်ထံန့ၣ်, အန့ၣ်မး ပှၤမုၣ်ပှၢ်ထံနိလီၤထံန့ၣ်ဒ်, မ့ၢ်ဘၣ်လၢပယီၤထံနိတံၢ်, ဒ်ဒိးဆွဲပျး အဝဲန့ၣ်တၢ်ပျံၤလၢအတကြၢးဘၣ်မး, တၢ်န့ၣ်န့ၣ် အဝဲသးအိၣ်ကစီၤန့ၣ်, ကစီၤဒ်တဲတဂ့ၤ, နကွၢ်လီၤကဟဲအိၣ်တိၢ်ခိၣ်ဖၢၣ်ဘၢယိၤဝံၤ ပတဲလၢကိးဘၢဘၢဝဲစံးဒီး, အဃိန့ၣ်မး, ဒ်လဲၣ်ဒ်လဲၣ်, ဘီနီၢ်န့ၣ် လၢညါဘီနီၢ်န့ၣ်, အဝဲခိၣ်ဖၢၣ်ဘၢယိၤဝံၤလၢခံ ဘၣ်က့ၤအိၣ်ထီၣ်ကဒါမး, လီၤဒီး ကိးဆါလီၤကိၢ်ဘၢဘီဒီး ဘၣ်ဆိကမိၣ်လၢကိၢ်ဘၢဘီလီၤ, တဲခိၣ်ဘၢဘီဟဲလၢပှၤတၢဂၤလံ, ဖုအကိၢ်ဘၢဘီလီၤန့ၣ်, ပှၤကိးလီၤဖုအကိၢ်ဘၢဘီဒီး, အပျၢၤဒ်န့ၣ် အကဲဝဲပှၤကၠီလံမး နကွၢ် အထံၣ်တၢ်ဟိအဖျါတက့ၢ်ဒီး တဲအ့ၣ်တၢ်ဘီဒုးတၢ်ဖျါတက့ၢ်လီၤ, အဝဲပနၢ်ဟူသိၣ်က့ၤလၢတၢ်ဘီဟဲတက့ၢ်ဟီဒီး တၢ်ဘီက့ၤဟဲဟီဒီး ထံၣ်တလၢ်, လၢပှၤစံးဝဲန့ၣ် တၢ်လၢတၢ်ပျံၤန့ၣ် သံတအိၣ်ဘၣ်, တညီဘၣ် တညီဘၣ် ဆၢကတီၢ်ခဲ ကနၣ်မုာ်မ့ၢ်ဧါ, ဆိကမိၣ်ဂီၤစၢ်လဲၣ်, မုာ်တမုာ်ဒီး အိၣ်လၢထံထၣ်သွံန့ၣ်ဟဲဒီး ကဘၣ်နာ်ဝဲန့ၣ် ဝဲပတလဲၤဒီး ပမ့ၢ်လဲၤဒီး ပဘၣ်ကနၣ်ဝဲန့ၣ် အဝဲဟဲဒီးဘၣ်ကနၣ် ပှၤထံထၣ်သွံဟးတံၢ်သံလီၤနီၤ, ဟးတုၤလၢသံလီၤမ့ၢ်ပှၤထံထၣ်သွံန့ၣ် ယထံၣ်သံတဘျုးဂၤလံ, အိၣ်လၢထံထၣ်သွ့, လၢပကိရိမး လၢလဲၤဆံးပြး, အသးဖီ ထီၣ်ဖိလိလံၤယဲ, အဖိလံၤန့ၣ် ဟဲအိၣ်ဖျိထီၣ်ကၠိယံာ်စံမတၤထီၣ်, လဲၤခီချ့အိၣ်တနီၤ ကွၢ်မၤန့ၢ်ထူမိၢ်မၤတက့ၢ်နီၤလီၤန့ၣ်, မၤန့ၢ်ထူမိၢ်နာ်က့ တၢ်ဂ့ၤဂ့ၤ, ဟးသံလီၤ, အမ့ၢ်ကန့ၣ်ဒ်ပၢ်ဆါအီၣ်ဒီးနံၤလီၤဝဲ, အန့ၣ်အီၤဒ်ဟးသံသးဝဲတဝဲတဘၣ်, အက့ၤဝဲတတုၤလၢၤလၢတဝီဘၣ်န့ၣ်, တုၤလၢၤဘၣ်, နနပှၤပှၤခဲအံၤ တုၤလၢၤဘၣ် နဲနာ်က့, နဆ့ၣ်နီၤဒိဒီးတၢ်ဂီၤဒီး နတမ့ၢ်တအိၣ်ဖဲအံၤ, နဒ့ပီးလီ နဲနဟဲအိၣ်ဖျဲၣ်ဖဲလဲၣ်, နအိၣ်ဖျဲၣ်ဖဲ ပၢ်လၢနဒ့ပီးလီဖဲန့ၣ်, နကဲဘၣ်ယိၤကီၢ်ဒီး, ကးပြါ, ကးပြါ, ယိၤကီၢ်လၢခိၣ်အရိဘၣ်, ကးပြါ, တဲနၤတၢ်လၢကးပြါန့ၣ်နးဒိၣ်မး, တမ့ၢ်လၢပြါကး, ကးပြါ, နနံၤတဝဲဒီးမ့ၢ်ဘီ, မ့ၢ်ဖျါ အီၣ်ဝံၤမးလဲၤနီၤ,